ကဲ, တဂီၤညါန့ၣ်နီၤ, ပစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးနီၤ, မ့ၢ်ဂ့ၤလဲၣ်, ခဲအံၤ ပပုၢ်ဒ့ခွါ ထံၣ်လ့ဝါမးနီၤ, အဝဲဆှၢလီၤန့ၢ်ဝဲဒၣ်ယၤတိၢ်မၤဘူၣ်တခါ, အဝဲန့ၣ်တဲယၤလၢ ဟးဟ့ၣ်မၤစၢၤန့ၢ်သးပှၤမုၣ်ကမဲဖိဃဲ, ပှၤလၢအီၣ်ကူအီၣ်တလၢမး, ဒီးဖိဒံဖိသၣ်လၢ လီၤဆီဒၣ်တၢ်လၢ ကဲထီၣ်သးလၢ handicap သ့ၣ်တဖၣ်အဂီၢ်, နီၢ်ဒီးသူၣ်က့သးပှၢ်လၢ ဃ့တကဲဟးတကဲသ့ၣ်တဖၣ်န့ၣ်, အဝဲဒၣ်န့ၣ် အဲၣ်ဒိးမၤစၢၤဝဲ, အဃိဒီးအဝဲဒၣ်ဆှၢလီၤတိၢ်မၤဘူၣ်လၢယအိၣ်, ဒီးမ့ၢ်ဝဲဒၣ်ယဟးဟ့ၣ်မၤစၢၤန့ၢ်အဝဲ ပှၤသ့ၣ်တဖၣ်န့ၣ်မးနီၤ, မ့ၢ်ဝဲဒၣ်ယဟးဟ့ၣ်မၤစၢၤအီၤ, အဃိန့ၣ်က့လၢအဆှၢလီၤန့ၢ်န့ၣ် အိၣ်လံ, အက့တခါယလဲၤထုးထီၣ်မုၢ်ဂီၤလီၤမး, ဒီးအဂၤတခါန့ၣ်နီၤ, ယအဲၣ်ဒိးစံးဘျုးဘၣ်က့ၤ ယတမုၢ်တကိး ဒီးယတမုၢ်တခွါ ယတံၤဖိသကိးဖိ လၢအပူၤကွံာ်အခါန့ၣ် အဝဲသ့ၣ်ဆှၢလီၤန့ၢ်ဝဲဒၣ်တိၢ်မၤဘူၣ်, လၢယကဟးဟ့ၣ်မၤစၢၤဝဲဒၣ် ပှၤသုးဖိသ့ၣ်တဖၣ်လၢတၢ်အီၣ်တၢ်အီမး, အဃိန့ၣ် အဝဲသ့ၣ်တဖၣ်န့ၣ် ယစံးဘျုးဘၣ်က့ၤအီၤဒိၣ်မး လၢပာ်ဃုာ်မၤသကိးတၢ်ဒီးပှၤ, ဒီးပလဲၤမၤစၢၤဘၣ်ပှၤသုးဖိသ့ၣ်တဖၣ် ဝံၤဝဲဒၣ်ဂ့ၤဂ့ၤဘၣ်ဘၣ်လီၤ. အဃိဒီး အဒိၣ်အါန့ၣ် စံးဘျုးဘၣ်က့ၤဝဲဒၣ် တမုၢ်တကိး လၢအိၣ်လၢထံချၢကီၢ်ချၢသ့ၣ်တဖၣ် ပာ်ဃုာ်မၤသကိးတၢ်ဒီးယၤ, အဝဲသ့ၣ်တဖၣ်ဆှၢလီၤဝဲဒၣ်တိၢ်မၤဘူၣ် လၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, အဃိဒီးယစံးဘျုးဘၣ်က့ၤအဝဲသ့ၣ်ဒိၣ်မးန့ၣ်လီၤ. ဒီးပှၤလၢအမၤဆှၢလီၤန့ၢ်တိၢ်မၤဘူၣ်လၢအပူၤကွံာ်လၢ ပှၤလၢအလိၣ်ဘၣ်တၢ်မၤစၢၤအဂီၢ် ပှၤလၢအဆှၢလီၤတိၢ်မၤဘူၣ်သ့ၣ်တဖၣ်န့ၣ်မ့ၢ်ဝဲဒၣ် စုပၢ်ဒိၣ်အဲၣ်ကီမုၢ်ပၢ်န့ၣ် အဝဲဆှၢလီၤဝဲဒၣ်က့ၤ, နီၢ်ဒီးပကၠီကိၣ်ဖျၢၣ်ဒိၣ်ဒီးအမါ ပာ်ဝဲဒၣ်က့ၤ, ဒီးယပၢ် နီၢ်ကစၢ်ဒၣ်ဝဲဒီးအတံၤဖိသကိးဖိ ဆှၢလီၤဝဲတိၢ်မၤဘူၣ်သ့ၣ်တဖၣ်န့ၣ်, ဒီးယသ့ၣ်ညါဒီးခဲအံၤ ပအဲၣ်ဒိးစံးဘျုးဘၣ်က့ၤအဝဲသ့ၣ်တဖၣ်ကိးဒံနီၢ်ဒဲးနီၤ, ပလဲၤဟ့ၣ်မၤစၢၤဘၣ်ဝဲဒၣ်ပသုးဖိ လၢအိၣ်လၢတၢ်မဲာ်ညါသ့ၣ်တဖၣ် တၢ်အီၣ်တၢ်အီမး, ပဟ့ၣ်မၤစၢၤဘၣ်ဝဲဒၣ်အီၤဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးဘၣ်က့ၤအီၤဒိၣ်မးန့ၣ်လီၤ. ဒီးအါန့ၢ်အန့ၣ်န့ၣ် ခါဆူမဲာ်ညါန့ၣ် ယအဲၣ်ဒိးတဲလၢ ခဲပကွၢ်ကဒါလၢပလီၢ်ဟီၣ်ကဝီၤပူၤန့ၣ် ပှၤလၢအလိၣ်ဘၣ်တၢ်မၤစၢၤန့ၣ် အိၣ်ဝဲဒၣ်အါမးလီၤ. ဒီးတနံၣ်ညါန့ၣ် လီၤလီၤဆီဆီတခါလၢ ယကွၢ်ကဒါက့ၤတၢ်အိၣ်သးလၢပှၤမၤအီၣ်ဝဲၤဖိသ့ၣ်တဖၣ်အဂီၢ်မး, ဘုဖိဟုဖိသ့ၣ်တဖၣ်န့ၣ် ပထံၣ်ဘၣ်ဒၣ်လၢ သံဝဲဒၣ်အါအါဂီၢ်ဂီၢ်လီၤ. အဃိန့ၣ်န့ၣ် ခါဆူမဲာ်ညါန့ၣ် လၢ ဒူဖိသဝီဖိလၢ မၤအီၣ်တၢ်သ့ၣ်တဖၣ် ဘၣ်သူၣ်ထီၣ်တၢ်မူခါဆူညါလၢတၢ်အီၣ်တၢ်အီ မိၢ်ပၢ်တကပၤ ယဆိကမိၣ်ကမ့ၢ်တၢ်ကီတၢ်ခဲလၢအဂီၢ်လီၤ. အဃိန့ၣ် ယအဲၣ်ဒိးတဲတခါလၢ ပမိၢ်သကိးလၢအိၣ်လၢထံချၢကီၢ်ချၢ တံၤဖိသကိးဖိမုၢ်ဂၢ်ဖါတံၢ် ကိးဒံနီၢ်ဒဲးနီၤ, ခါဆူမဲာ်ညါပဆၢမုၢ်လၢ်ဒ်လၢပကပာ်ဃုာ်မၤသကိးတၢ်မးနီၤ, မ့ၢ်တၢ်အဲၣ်ဒိးလီၤ. ဒီးပထံၣ်ဘၣ်လၢ ပှၤလၢ ပဟီၣ်ကဝီၤပူၤန့ၣ် ပှၤလၢအလိၣ်ဘၣ်တၢ်မၤစၢၤန့ၣ် အိၣ်ဝဲဒၣ်အါမးလီၤ. အဃိန့ၣ်က့ ပကမၤစၢၤလၢ ပကမၤတၢ်မၤတခါလၢပကမၤတဂၤန့ၣ် ပမၤတသ့ဘၣ်မး, အိၣ်ဒၣ်ပကဘၣ်ပာ်ဃုာ်မၤသကိးလီၤ. အဃိန့ၣ် ခါဆူမဲာ်ညါ ပဆၢမုၢ်လၢ်လၢ ပကပာ်ဃုာ်မၤသကိးဘၣ်ဒံးတၢ် အဂ့ၤကတၢၢ်န့ၣ် မ့ၢ်တၢ်ဆၢမုၢ်လၢ်န့ၣ်လီၤ. အဃိန့ၣ်ခဲအံၤန့ၣ် ပဒွးပဆိကမိၣ်လၢပကလဲၤဟးအိၣ်သကိးဆိဝဲဒၣ် ပှၤသးပှၢ် ပကလဲၤအိၣ်သကိးဆိဝဲဒၣ်ပှၤသးပှၢ်လၢအမ့ၢ်ဝဲဒၣ်ဖုပှဲၤရ့ၣ်မး, ပကိးလၢဖုပှဲၤရ့ၣ်, အဝဲခဲပသ့ၣ်ညါဘၣ်လၢ ကလံၤန့ၣ်ဖၠါအီၤ, ကလံၤဖၠါအီၤအဃိဒီး အဝဲန့ၣ် လၢကဃ့ကဟးဂီၤတမ့ၢ်လၢ တၢ်ညီလၢအဂီၢ်လၢၤဘၣ်. အဃိန့ၣ် အဝဲဒၣ်အိၣ်လၢဒၢးဘၣ်မံနီၤမံနီၤဒီးဂဲၤထၢၣ်ဆ့ၣ်နီၤလီၤ. ဒီးဘၣ်ယၤလၢအတဲဒၣ်န့ၣ် ကတဲဒၣ်တသ့အါကဆိဘၣ်. အဃိန့ၣ် ခဲအံၤန့ၣ် ပဒွးလၢပကလဲၤဟးအိၣ်သကိးမး, ပကလဲၤပှ့ၤဒုးအီၣ် တၢ်နုၢ်ထံဒီးအံသၣ်ဆၢမး, မ့ၢ်ဝံၤမး ပကလဲၤဒီးသမံယါ လၢအဂၤမး, လၢအဂၤန့ၣ်အိၣ်ဒံးဒီဒူၣ်ဒံး, ပကလဲၤအီၤတဂၤတဂၤတဂၤကဲန့ၣ်, အခဲအံၤအဆိဝဲန့ၣ် ပကလဲၤဟးအိၣ်သကိးဝဲဒၣ်ဖုပှဲၤရ့ၣ်မး, ကဲတၢ်ဘျုး. ခဲအံၤန့ၣ် ပကဟဲပှ့ၤတၢ်လၢဆဲးဘျဲၣ်မး, ဆဲးကစၢ်န့ၣ် ပကိးလၢကညးတၢ်ဒိၣ်စိမိၢ် အဝဲသ့ၣ်မး, ပကဟဲပှ့ၤန့ၢ်ဝဲဒၣ်ပဖုပှဲၤရ့ၣ် ဆၢနုၢ်ထံတၢ်ဆၢန့ၣ်, ပကကွၢ်တၢ်ဖိတၢ်လံၤလၢ ပှၤစးဒးပၠးတထံၣ်ဒံးဒီး ယကွံာ် တဂၤန့ၣ်နၤ, ဘၣ်လၢဒိးဃာ်လၢ, အခဲပပှ့ၤဒုးဖိဒိၣ်ဖးတဂၤလၢန့ၣ်, အဝဲခဲအံၤဟဲထီၣ်တၢ်ဆါဟံၣ်မး, မၤတ့ၢ်ဘၣ်, အကကျဲတၢ်မံၤကတၢၢ်, လၢဘူး 50 နီၤ, ပူၤဝဲဒၣ်ယၤအီၣ်တၢ်န့ၣ်ထံယၤ, မၤက့ၤဒီးဖးနီၤန့ၣ်, အဝဲမ့ၢ်ဟဲက့ၤအီၤန့ၣ် ဘျဲးမျးခွါဂၤယဲ, မ့ၢ်ပတူၢ်တၢ်သိၣ်သိၣ်ဂ့ၤလီၤ ဘျဲးဘျဲးမျး, ပှၤကတုၤလီၤနၤပိာ်နီၤ, ယဲစီၤက့ၤတဂ့ၤဘၣ်, လီၤတဲဝဲဒၣ်သၢပီၢ်, လွံၢ်ပီၢ်, ယဲၢ်ပီၢ်ဒီး, ယဲၢ်ပီၢ် 30, ဃုပီၢ် 30 ဒီးလၢန့ၣ်တဘိ မ်ဒွးန့ၢ်ယၤယဟဲယမိၢ်ဂီၤ, မိၢ်ဂီၤတၢ်မနုၤလဲၣ်, ယမိၢ်ဂီၤတၢ်ခါတဘိ, စဲဒ့ခံဘိ, စဲဒ့ခံဘိ, စဲဒ့ခံဘိ ယဟ့ၣ်နီၣ်ကဲနၤလဲၣ်, ယဟ့ၣ်တၢ်ခါတဘိ, တပီၢ်, မ့ၢ်တပီၢ်, သၢပီၢ်, လွံၢ်ပီၢ်, ဃုပီၢ်, နွံပီၢ်ဒီး 30 န့ၣ်, နွံပီၢ် 30 တၢ်ဒိးဆိကမိၣ်, စဲကၠါဒ်မး, အခံခိၣ်ပာ်န့ၣ်, အိၣ်ထဲက့ၤလီၤ ဖုယၤသံဂ့ၤ, ခဲတၢ်ဆဲန့ၣ် တၢ်ဖဲလၢအိၣ်လီၤ အဝဲဆဲလီၤ, အဝဲဆဲအိၣ်လီၤ, ယန့ၣ်က့ၤအိၣ်လီၤခဲလီၤ, ခဲပကလဲၤလီၤနီၤ, ပကန့ၣ်တၢ်ဖဲလံၤတၢ်ခဲ လၢသကိးဖုပှဲၤသ့ၣ်, ဖုပှဲၤသ့ၣ်တအိၣ်လၢန့ၣ်, လၢဘျီကီၢ်ထံးန့ၣ်, တလံ ဒိးပနၤန့ၣ်အဲၣ်ယၤ, ဒိးပနၤန့ၣ်အဲၣ်ယၤ, မ့ၢ်ဒ်အံၤ, မ့ၢ်ဒ်အံၤကီဝဲန့ၣ်, တၢ်ဆဲးလဲၣ်, တၢ်ဆဲးဘၣ်, တၢ်ခံးတၢ်ဘျးဖျါဘၣ်တၢ်ခံးလီၤန့ၣ်, သးကွၢ် မ့ၢ်ဟးတညီလၢၤဘၣ်နီၤ, အိၣ်လီၤမ့ၢ်ညီဒီးထံၣ်နီၤလီၤ, ထံၣ်ခါလီၤနီၤ, ထံၣ်ပှၤလၢတဘ့ၣ်န့ၣ်က့ၤ, တၢ်ပှၤလၢယၤ ပဝံၣ်ဖျဲၣ်ခါတခါယၤဒဲး, မ့ၢ်သးဖျါခံန့ၣ်, ဖဲခဲအံၤ ဖဲအိၣ်ကိးဝဲဒၣ်ပဖုနီၤ, ပကိးလၢဖုပှဲၤရ့ၣ်, ဖုပှဲၤရ့ၣ်ဖု, ဖုနတၢ်န့ၣ်အိၣ်ဆါလံလဲၣ် သုမဲာ်ညါ 3 လါ, ပှဲၤ 100 န့ၣ်, 90 ဧါ, 90, တမီၢ်ဝဲလံဘၣ်နီၤ, လၢကစၢ်ယွၤဘျုးဖှိၣ်ဒီးအိၣ်မူဒံးဘၣ်တုၤခဲန့ၣ်နီၤ. ဘၣ် ဘၣ် ဖုလဲၣ် ကဲဘၣ်ဆၣ်, ကဲဘၣ်ဆၣ်န့ၣ် အဝဲညါပှၤကတဲာ်ကဒါ ယၤ, မ့ၢ်မ့ၢ်မ့ၢ်, မ့ၢ်ဝဲဖု, ဒီးဖု, အံၤခဲကၢယဖုမ့ၢ်ဘၣ်ယွၤလၢအအိၣ်ထိၣ်ဘျီခဲကၢ လဲၤဒီးနီၤ, ယဟဲတီနၤလၢစဲးကၢ နီၤ, အဝဲ ဟဲပှ့ၤဒီးနၤကိၣ်, ကိၣ်ခါအံၤ ယဖုထံလ့ဝါ ဆှၢလီၤန့ၢ်အတိၢ်မၤဘူၣ်, ဝဲဒၣ်ယဟးပှ့ၤဒီးပှၤသူၣ်က့သးပှၢ်ကိၣ်ဖိနီၢ်ဖိ, ယဟဲပှ့ၤဒီးဝဲဒၣ်နၤကိၣ်, ကၠီဘူၣ်မ့ၢ်နအီယၤဖု, ဘျီကိၣ်ခါနအီယ့ၢ်လီၤယၤ, ဘၣ်နီတမံၤဘၣ်ဖု, ဘၣ်နီတမံၤဘၣ်, ဟဲအိၣ်ကိးနၤလီၤ, အံၤတၢ်ဆၢတၢ်ခါအံၤ, အံၤတၢ်ဆၢနာ်က့နအီလၢယၤ, မ့မ့ၢ်, အပပုၢ်အဝဲခဲန့ၣ် ပအိၣ်ကီးဒီး တူၢ်ဘၣ်ဝဲလၢဖိလံၤသူၣ်အိၣ်သးအိၣ်ဒီးအသးလီၤ, န့ၣ်, ဒီးတၢ်နုၢ်ထံဂၤလွံၢ်ဒၢ, ဝဲဒၣ်ခါအံၤ ဒ့ခွါထံလီၤဝါမး ဟဲပှ့ၤဒွးနၤနီၤ, ဟဲပှ့ၤဒွးနၤ, အိၣ်တဂၤပှၤဒၣ်လီၤ, မ့ၢ်, အိၣ်တကိးဃီလီၤ, အဝဲလၢအမဲရကၤ, မ့ၢ်အိၣ်အမဲရကၤ, ဘိးလီၤသးဖိလိာ်စီၤဝဲလၢပၢ်, ဘိးဒုးဘိးဝဲဘၣ်ဖု, တၢ်ကၠီတုၤလီၤသးက့ၤ, ဘိးလၢဖိလိာ်ဖုဆၣ်ဘျဲၣ်, မ့ၢ်ဘိးလၢပၢ်ဟီ, ဆိကမိၣ် ဝဲန့ၣ်က့ၤကစံၣ်ပှ့ၤတၢ်ပှ့ၤ, ဖိလၢပၢ်ဆှၢန့ၢ်ပှၤလီၤ, မ့ၢ်မ့ၢ်, မ့ၢ်ဘၣ်, ပှၤလၢပၢ်နၢ်ပှၤ, ဖုယဲသိးလၢဆါဆံၣ်ဆါတညီလၢၤဘၣ်လဲၣ်နတၢ်အံၤ, အိၣ်လီၤ, အိၣ်လီၤ, ယလိာ်ဘၣ်လဲၤမုာ်နၤလီၤန့ၣ်, ကလဲၤလၢဘီဘိလၢစဲက့ဘီ, ကယီကယီ, နလံၤမၤန့ၢ်နၤတၢ်ကလီဖျၢၣ်, ဖဲတၢ်လွံၢ်ယၤ, လၢစံးဘျုးစံးဖှိၣ် စံးဘျုးစံးဖှိၣ်အဖိမုၣ်ဖိလံၤ, မၤဘူၣ်မၤဘါဖုဖု, လၢခိၣ်ဖိနီၢ်ဖိတၢ်နံၣ်ထံသၣ်ဆဲ, ဘၣ်ဆိၣ်ဂ့ၤဆိၣ်ဝါ, အိၣ်ဆူၣ်အိၣ်ချ့, မ့ၢ်မုာ်ကုလဲၣ်, လၢဖိမုၣ်ဖိခွါလၢထံလၢဖု, ကိးဒံကိးဂၤ, ကိးသ့တၢ်လၢတၢ်ပှဲၤ, ဘၣ်ဘျုးဘၣ်ဖှိၣ်, မၤတၢ်အီၣ်တၢ်, လၢပှဲၤပှဲၤအီၣ်ကၢအီပှဲၤအီၣ်သုဘၣ်ယဲ, သုဘၣ်မုာ်တဂ့ၤ, အဆိၣ်ဂ့ၤဆိၣ်ဝါလၢဆိနံၣ်ဂၤကထါ, သုမ့ၢ်လၢတ့ၢ်, သ့တၢ်လၢတၢ်ပှဲၤတက့ၢ်, တၢ်ဘျုးတၢ်ဘျုးတၢ်ဘျုး, တၢ်ဘျုး, တၢ်ဘျုး.